ဟါလၢအဂ့ၤ, နံၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ် ဂီၤမီၢ်တကိးကိးဂၤဒဲးနီၤ, လၢကွၢ်ပ YouTube channel သ့ၣ်တဖၣ်နီၤ, ဒ်နိအဲၣ်ဖိခုနီၤ, တမ့ၢ်ပမၤသကိးတၢ်တဂၤဘၣ်နီၤ, ပအိၣ်ဒီးတမူတကိးလၢပအဲၣ်လီၤကူလီၤသးသ့ၣ်တဖၣ်နီၤ, တဟါညါအံၤန့ၣ် တၢ်ဂ့ၢ်န့ၣ် ဒီပုၢ်ဝဲၢ်ယကတဲနၤ တၢ်မ့ၢ်ယအီၣ်ဒီးတဘျုးနီၤ ယဃ့ဝံသးစူၤသုကိးဒံကိးဂၤလီၤ. ဒီးတဟါညါအံၤခီဒီး တၢ်ဂ့ၢ်ဒၣ်ရ့ဒိၣ်မးလၢပကဟဲတဲသကိးတဟါညါအံၤ, ဒီပုၢ်ဝဲၢ်မ့ၢ်တကနၣ်ဘၣ်ဒုး ဒီပုၢ်ဝဲၢ်စိကလီၤ. နာ်က့ဒီး ဒ်လဲၣ်ဒ်လဲၣ်ဂ့ၤဒီး comment သ့နီၤ, မ့ၢ်တဘၣ်ဘၣ်ဒီး ဟ့ၣ် နတဲတၢ်အံၤ တဘၣ်ဘၣ် နတၢ်အံၤ ဘၣ်စိာ် ဘၣ်မၤဆူၣ်ထီၣ်ယါန့ၣ် comment ပှၤသ့ယဲန့ၣ်မး. Okay တဟါညါအံၤ ပကဘၣ်ဃး တၢ်ဂ့ၢ်လၢပကဟဲတဲန့ၣ် ဘၣ်ဃးလၢတၢ်အဲၣ်တၢ်ကွံအဂ့ၢ်, ဒီးလၢဟံၣ်ဃီတၢ်လဲၤထီၣ်လဲၤထီနၤဧၢ, ယကဟ့ၣ်တၢ်ခွဲးတၢ်ယာ်, ယကအးလီၤဆိတၢ်ခွဲးတၢ်ယာ်လၢယကၠီကၠီဘီခိၣ်, ကစံးပၠးဘၣ်ဃးလၢ တၢ်အဲၣ်တၢ်ကွံဒီးဟံၣ်ဃီတၢ်လဲၤထီၣ်လဲၤထီန့ၣ် ကဘၣ်အိၣ်ဝဲဒ်လဲၣ်, ကဘၣ်ဆီလီၤအခီၣ်ထံးအခီၣ်ဘိဒ်လဲၣ်, ဘၣ်မနုၤလဲၣ် တလါညါအံၤ ကထီၣ်လဲၣ်နီၤ, ခဲကီၢ်တနွံန့ၣ် တလါညါလါထီၣ်သီလံဧါ, သီလံ နထံၣ်န့ၣ် လဲၤလၢခရံာ်ဖိဟံၣ်ဖိအဂ့ၢ်အကျိၤ တဲဘၣ်မး, ဟီၣ်ခိၣ်ဒီဘ့ၣ်ညါ ပှၤသ့ၣ်ညါဝဲနီၤ, ဘၣ်ဃးလၢဒူၣ်ဖိထၢဖိ အတၢ်အဲၣ်တၢ်ကွံအဂ့ၢ်အကျိၤအဒီလၢကျၢၤလီၤဒါ, ပကိးဝဲ family day ဧါ မ့ၢ်တၢ်လဲၣ်ကျိာ် ဟံၣ်ဖိဃီဖိနွံ, ဟံၣ်ဖိဃီဖိနွံ, ယတဲကိးလီၤဝဲတဘၣ်ဘၣ် ဝံသးစူၤတၢ် အိၣ်လၢကစၢၢ်ခိၣ်ကလိကျါ ဟးခီၣ်မ့ၢ်ဒီးကၢ်, စုမ့ၢ်ဒီးကၢ်လၢာ်လံနီၤ. Okay, ကၠီကၠီဘီခိၣ် နစံးပၠးဝဲမးကသ့ၣ်ညါဒီး နတၢ်လဲၤခီဖျိအါစဲးဖိ. Okay, စံးပၠးသ့ဝဲ, ကစံးပၠးသ့နီၤ, ယဝဲ နၤလၢဂ့ၤကိးဂၤ, အခါအံၤ ယဟဲတဲလီၤတၢ်တဟါညါအံၤ အဘၣ်ဆၣ်ဒီးလၢ တၢ်အဲၣ်တၢ်ကွံဒီး တၢ်လဲၤထီၣ်လဲၤထီဒီး ပှၤဟံၣ်ဖိဃီဖိအိၣ်ဃူအိၣ်ဖိးအဂ့ၢ်အကျိၤလီၤနီၤ. ကဲတချုးယတစးထီၣ်တဲတၢ်ဂ့ၢ်တၢ်ကျိၤန့ၣ်ဝဲန့ၣ် ယကစံးဝဲနၤဒ်နီၤ, တၢ်လၢတၢ်အဲၣ်အဃံအလၤန့ၣ် အမၤသးကၢ်လၢမျိုးလဲၣ် နတဲပၠးဝဲယၤဒ် တၢ်လၢတၢ်အဲၣ်အဃံအလၤဒီး သ့ၣ်ညါ ပမါဒီးမ့ၢ်ဆဲးဃံဆဲးလၤက့အသးဒီး မၤသးပကွၢ်မ့ၢ်ဂ့ၤက့ ပဝဲဒၣ်ဒီး ပမ့ၢ်တအီသံးအီမ့ၤဘၣ်ဒီး အကွၢ်ပှၤဒီးဂ့ၤက့, ပမါမ့ၢ်ကူၣ်ထီၣ်မ့ၢ်တူၢ်ခိၣ်အထူးတခီန့ၣ်ဧါဒီး ပကွၢ်ဒီးဂ့ၤက့ မိၣ်သးနၢမူ မိၣ်သးဖီဟုတခါန့ၣ် အတဘၣ်ဧါ. အဘၣ်ဒံးဘၣ် တမ့ၢ်အဘၣ်တတဝါဒံးလီၤ. ဘၣ်တလၢာ်ဘၣ်. ဘၣ်တလၢာ်ဘၣ်. အအံၤန့ၣ် ယကတဲပၠးဝဲနၤနီၤ အဒိနၤန့ၣ် ယကဲဒီဒီနီၤ. မ့ၢ်ကဲဒီတၢ်တီ, ဒီမါဝၤဝံၤလီၤ. ဒီမါဝၤဝံၤလီၤ မ့ၢ်ဧါ. မ့ၢ်. ယန့ၢ်အီၤဒီးကိၣ်တလိၣ် ယဟ့ၣ်အီၣ်နၤတၢ်, ဝံၤကဒီး နန့ၢ်အီၤဒီးကိၣ်တလိၣ် နဟ့ၣ်အီၣ်ယၤတၢ်. န့ၣ်, န့ၣ်, ဝံၤကဒီး ယစုန့ၣ် ယလဲၤဖီၣ်နၤဒ့ခံထီၣ်တၢ်, နဝဲနစုနဖီၣ်နၤဒ့ခံထီၣ်တၢ်ကျါ, ဝံၤကဒီး ယနၤဒ့န့ၣ် ယလဲၤနၢမူလၢနဘိးပာ်ခိၣ်တၢ်, ဝံၤကလဲၤ နနၢမူလၢယဘိးပာ်တၢ်, တဘျီညါန့ၣ် နၤယၤန့ၣ် ဖီၣ်ဃူသးထံၣ်လီၤန့ၣ် နကမူထီၣ် ကမူထီၣ် ကမူထီၣ် အန့ၣ်ပှၤကိးလၢတၢ်အဲၣ်အဃံအလၤလီၤ. မ့ၢ်ဝဲ. ပှၤယဆိကမိၣ်နကတဲဖးထီဒီး ပှၤတၢ်အဲၣ်န့ၣ်အဃံအလၤန့ၣ် အိၣ်ဒီဒူၣ်ဘၣ်ဆၣ်နာ်က့လၢပှၤလၢပျၢၤဒူၣ်န့ၣ်, လဲၤကူးဘုန့ၣ် ဒိးလိာ်သး ကူးဃီၤဘုတဖံး, ဟ့ၣ်လီၤ အတၢ်အဲၣ်တီ, အတၢ်အဲၣ်တီဟံးန့ၢ်ဒီးဘံ, ဒိးလီၤလၢလီၢ်ခိၣ်ဆၢၣ်, အဝဲစးပၠးတၢ်အဲၣ်တီန့ၣ် ဃံလီၤနၤအ့ၣ် ဟ့ၣ်ဒုးအီၣ်တၢ်အဲၣ်တီ, တၢ်အဲၣ်တီအီၣ်က့ၤလီၤနၤ, တၢ်ပှၤလၢပျၢၤန့ၣ် တီလီၤသး ယတဲလၢညါတဘျီလံဘၣ်ယၤ, မ့ၢ်ဝဲသ့ဧါ တၢ်ပိာ်မုၣ်ဂၤန့ၣ် တၢ်ဘၣ်လၢဘၣ်တမုၣ်ခါယဲဒၣ် ဘၣ်ဂဲၤထၢၣ်ဂီၤယဲနီၤ, က့ၤဒီးဘၣ်ယီဘု ဘၣ်ဂုာ်အီၣ်ဃးအီၣ်ဘုလီၤထီၣ်ဖီၣ်က့ၤဆီ, ဝံၤဘျီဒီး ပကတဲလဲၣ် တမ့ၢ်ပပြိဘၣ်တၢ်ဂ့ၢ်နီၢ်ကီၢ်နီၤ ကဲထီၣ်သးနီၤ, ဝဲဒၣ် ဝံၤဘျီဒီး တဂီၤညါန့ၣ် အဒီ အဒ့မုၣ်န့ၣ်သး ကစးပၠးက့ၤ တၢ်ဘၣ်တမုၣ်ယဲဒီး ဒၣ်လီၤဝဲဒၣ်နၤ ဖြံလါရံၣ်ကျါန့ၣ်, အံၤ နဟ့ၣ်အီၣ်ယၤမဟါမ့ၢ်ဧါ, အံၤ နမ့ၢ်အဲၣ်ယၤအီၣ်ကဒါက့ၤ, တၢ်ပိာ်ခွါမၤဘၣ် ဘၣ်အီၣ်ဝဲန့ၣ်, အီၣ်ဝံၤလဲၤတူၢ်ဘီၣ်ကသးလၢဃုာ်ဃၢၤန့ၣ်, အဝဲန့ၣ်တၢ်နီၢ်ကီၢ်လၢကဲထီၣ်သးမၤဒိၣ်နီၤ. Okay ကစၢ်ကဒါနၤထံၣ်လီၤနီၤ, အဒိနၤန့ၣ်ယၤ ဒီမါဝၤမ့ၢ်ဧါ, ဒီမါဝၤန့ၣ်, ဒီမါဝၤခံဂၤ အဘၢၣ်စၢၤအခၢၣ်သးန့ၣ် အရ့ဒိၣ်မတၤဒုလဲၣ်. ကၠီသ့ၣ်ခံရ့ဒိၣ်မတၤဒုလဲၣ်, ယတဲဆၢဘၣ်ဘၣ်ဒိၣ်ဒိၣ်လဲၣ် နဲမၤသး, တၢ်လဲၤခီဖျိအိၣ်မးက့ဒီး နမၤစၢၤ နကၠီဒ်နိကသ့ကဲးကဲး ဒီမါဝၤခံဂၤ တၢ်အဲၣ်အဘၢၣ်စၢၤ အခၢၣ်သး, အခၢၣ်သးန့ၣ် အလိၣ်ဒိၣ်မတၤဒုလဲၣ်. တၢ်လၢဒီမါဝၤအခၢၣ်သးခံဂၤ အလိၣ်ဒိၣ်ကတၢၢ်ဒုး, ယဆိကမိၣ်ဒုး မ့မ့ၢ်လၢပမ့ၢ် ပကွၢ်လီၤမဲာ်နီၤ, မ့ၢ်ဧါ, ပမ့ၢ်ပကွၢ်လီၤမဲာ်နီၤ, မ့မ့ၢ်လၢပမ့ၢ်ကွၢ်လီၤမဲာ်ဒုး ယဆိကမိၣ်ဒုး တၢ်ဂုၤတၢ်ဂၤဒိၣ်နီၤ, တၢ်ဂုၤတၢ်ဂၤဒိၣ်အခီပညီန့ၣ် အဝဲဒၣ်ပကွၢ်လီၤမဲာ်ဒီး မ့မ့ၢ်လၢကွၢ်လီၤမဲာ်န့ၣ် တၢ်အဲၣ်န့ၣ် အဒိၣ်ဖဲန့ၣ်လီၤ. ပမ့ၢ်ကွၢ်လီၤမဲာ်ဒီး ပကက့ၤကတိၤပှၤ ကၠီကၠီဘီခိၣ်သံကွၢ်ဝဲ သံကွၢ်ဝဲဒံးမး နီၢ်ဒီမါဝၤတၢ်အဲၣ် အဒိၣ်တၢ်ဖဲအိၣ်တၢ်ခၢၣ်သးလီၤန့ၣ် တၢ်ဒုးမံၤလဲၣ်ယါန့ၣ် ဖဲအခၢၣ်သး နတဲဘၣ်လံ မ့ၢ်ကွၢ်န့ၣ် ဘၣ်လံ အဘၢၣ်စၢၤ တၢ်အဲၣ်အဘၢၣ်စၢၤန့ၣ် တၢ်အဲၣ်အဘၢၣ်စၢၤဒုး မ့မ့ၢ်ဒၣ်မ့ၢ်ဒုး ယတဲလၢအပုၢ်ကယၤ ယတဲတဘၣ်ဒိၣ်ဒိၣ်ယံၤဘၣ်တၢ်လီၢ်န့ၣ် အဘၢၣ်စၢၤပာ်ခူခၢၣ်ဖျၢၣ်ဝံၤ အဘၢၣ်စၢၤန့ၣ် ပာ်လၢခူခၢၣ်ဖျၢၣ်န့ၣ် တၢ်အဲၣ်လီၤ ဒိၣ်ကတၢၢ်လီၤ မ့ၢ်မ့ၢ် ဘၣ်ဆၣ်ဒီး ကၠီကၠီသ့ၣ်ခံတဲဒၣ်န့ၣ် အမ့ၢ်ဒ်မ့ၢ်တစဲးဝံၤလၢအတဘၣ်ဒံးဘၣ် ကဲလံ ကၠီဒံနိတဲဝဲဒ်မး မ့ၢ်တၢ်ဒုးမ့ၢ်လၢခံဂၤအဘၢၣ်စၢၤခၢၣ်သးန့ၣ် အရ့ဒိၣ်န့ၣ် တၢ်အဲၣ်ခံဂၤအဘၢၣ်စၢၤ ဒီမါဝၤခံဂၤအဘၢၣ်စၢၤ ဒီမါဝၤအဘၢၣ်စၢၤဒုး ယဆိကမိၣ်လၢအဒိၣ်ကတၢၢ်န့ၣ် ကဘၣ်မ့ၢ်တၢ်နၢ်ပၢၢ်လိာ်သး ဒီးတၢ် ယဲ တၢ်နၢ်ပၢၢ်လိာ်သးခါန့ၣ် ပတဲနာ်က့ မုၢ်တနံၤပှၤမ့ၢ်သးထီၣ်ဒၣ် အတနၢ်ပၢၢ်ပှၤဘၣ်ဒိၣ်ဧၢ, ပတဲဘၣ်ဃးတလါညါအံၤ ဝဲဘၣ်ဃးဖိဖိအဂ့ၢ်ကျိၤ ဆိကမိၣ် လၢတၢ်ဆိကမိၣ်န့ၣ် တၢ်အဲၣ်နီၢ်နီၢ်မိၢ်ဘၣ်ခံဂၤ အဘၢၣ်စၢၤန့ၣ် အိၣ်ဒၣ်တၢ်အဲၣ်လီၤမး, တၢ်အဲၣ်စံးတၢ်န့ၣ် အခၢၣ်စး မ့ၢ်ဒိးလၢအဘၢၣ်စၢၤန့ၣ် ကဲထီၣ်ဝဲဒၣ်ဖိသ့ၣ်တဖၣ်, တၢ်အဲၣ်အဘၢၣ်စၢၤ တၢ်အဲၣ်အတၢ်ပနီၣ်မး, လၢဖိသ့ၣ်တဖၣ် မ့ၢ်ဘၣ်တဘၣ်လဲၣ် ဘၣ်ကနၤလီၤ, ကွၢ်နၤပကညီကနၤလီၤ, နတဲတၢ်ဘၣ်တတဲလီၤနီၤ, ဘၣ်ဆၣ်ဒီး ဒ်တဖၣ်နတၢ်တခါဒံး နတဲတၢ်ဘၣ်ဃူဃူန့ၣ် အံၤပှဲၤဘိလဲၣ် မ့ၢ်လၢကၠီသ့ၣ်ခံန့ၣ် ယဲဒၣ်ယတတဲတဘၣ်ဘၣ်, ကၠီသ့ၣ်ခံပှဲၤဘိလဲၣ်အံၤ, တဘိ, ခံဘိ, ခံဘိ, သၢဘိ လွံၢ်ဘိ ယဲၢ်ဘိ, ပှၤပှၤကနၤနၤအံၤ ပှၤကဲအံၤ, ဘၣ်မတၤလဲၣ် ယနဲၣ်ထီၣ်တဘိန့ၣ် နဖးဘၣ်လီၤ, ယနဲၣ်ထီၣ်ခံဘိနဖးဘၣ်လီၤ, ယတချုးနဲၣ်ထီၣ်နလဲၤဒ်န့ၣ် ဆါတၢ်တၢ်လၢမဲာ်ညါ ပှၤနသ့ၣ်ညါဆိတၢ်လၢမဲာ်ညါဖးဂ့ၤညါနၤအံၤ, ပှၤကညီနၤကနၤကနၤကနၤ, ဘၣ်ဆၣ်ဒီးနၤပှၤကညီကနၤလံ, ယကကနၤဒ်နီၤ, ဘၣ်ဆၣ်တၢ်အဲၣ်တၢ်ကွံန့ၣ် ပသ့ၣ်ညါလံမ့ၢ်ယၤမ့ၢ်ဂီၢ်န့ၣ်, တၢ်အဲၣ်တၢ်ကွံန့ၣ် ပသ့ၣ်ညါလံအခိၣ်ဃိန့ၣ်, တၢ်အဲၣ်န့ၣ် ပသ့ၣ်ညါကိးလံမ့ၢ်ယၤ တၢ်အဲၣ်ပှၤကိးဝဲန့ၣ်မ့ၢ်ယၤ, အံၤယကကိးဝဲနၤတခါလီၤ ဒ်သိးလၢနဖီၣ်ဆၢယၤကဘၣ်ဒံးယၤမ့ၢ်ယၤ, ဘၣ်မုၢ်ကီးန့ၣ် တၢခံသၢလွံၢ်ယဲၢ်နလဲၤဒ်အီၤဆဲးဆဲးလီၤ, ယကနၣ်လၢနဖီၣ်ဆၢကဘၣ်ဘၣ်, ယကနၣ်နၤ, ယကနၣ်နၤ, မုၢ်ကီးအံၤတၢ်အဲၣ်န့ၣ် နသ့ၣ်ညါလံမ့ၢ်ယၤ, အအံၤန့ၣ် အဂ့ၤဒိၣ်နီၢ်တၢ်အဲၣ်ဒံး မ့ၢ်ကန့ၣ် နကစးတၢ်သံကွၢ်မတၤဒ်လဲၣ် အိၣ်ပှဲၤထံၣ်လဲၣ်ဝဲ, ယကစးန့ၣ် ယကစးဝဲနီတထံၣ်လီၤ ဘၣ်ဘၣ် ယကစးဖုးဝဲခံထံၣ်ဃာ်သၢထံၣ် အိၣ်တထံၣ်လီၤ, နသံကွၢ်ယတဲတဘၣ်ဘၣ်, သံကွၢ်ကၠီသ့ၣ်ခံ န့ၣ်, ယတဲနီၤ မုၢ်ကီးတၢ်အဲၣ်န့ၣ် ပှၤသ့ၣ်ညါကိးဂၤမ့ၢ်ယၤ အအံၤန့ၣ် အဂ့ၤနီၢ်တၢ်အဲၣ်ဒံး, မုၢ်တၢ်ဒ်လဲၣ်, တၢ် ပှၤနတၢ်န့ၣ် ပှၤသ့ၣ်ညါဝဲဒံးဘၣ် မၤဒ်လီၤ ယကကိးဒ်လီၤနီၤ, တၢ် မၤတံၢ်ဆါလၢလီၢ်ခံကတၢၢ်ယဲၢ်, တၢ် နတၢ်န့ၣ်မတၤဒ်လဲၣ် အဃိဒီးတဲနထးခိၣ်လီၤ ယဘၣ်သ့ၣ်ညါလဲၣ်, နတဲကျဲဝဲယၤနီတစဲးဘၣ် သ့ၣ်ညါကိးညါ, တၢ်အဝဲန့ၣ် တၢ်လၢယတၢ်ကတိၤ နကိးတၢ်တဖျၢၣ်လီၤမ့ၢ်ဧါ, ယစံးဆၢကနၤန့ၣ် အခီပညီယီၢ်မး ယတၢ်တဲဒူၣ်န့ၣ်, နက့ၤလၢခံ နက့ၤဆိကမိၣ်ဂ့ၤနကစၢ်န့ၣ် ဘၣ်လၢနွံဧါ အနွံအလါက့ၤဆိကမိၣ်မ့ၢ်ဆိကမိၣ်မ့ၢ်ဘၣ်မၤဟဲကးကယၤတဝီလီၤ, နစံးဆၢက့ၤကၠီကၠီဘီခိၣ်န့ၣ်ဧါ, စံးဆၢဝဲန့ၣ် တၢ်အဝဲကးယၤမ့ၢ်ဧါ, တၢ်အဝဲကးယၤတဖျၢၣ် တၢ်တထံၣ်ဒီးမ့ၢ်ဧါ, အခီပညီန့ၣ် ယဒၣ်ယကဘၣ်သီၣ်ဘၣ်လဲၤဝဲယၤန့ၣ်, လီၢ်ခံကတၢၢ်န့ၣ် အဝဲတသ့ၣ်ညါ နက့ၤဆိကမိၣ်လၢခံ ယကဆိကမိၣ်ဒီး ဘၣ်ဆၣ်ဒီး နဖီၣ်ဆၢယၤခါ ယတဲနၤ ထါထါချါတၢ်ချါတဲသ့ဝဲ, ယကဆိကမိၣ်နီတနုၤမး ယဟဲအိၣ်ကဒါနၤတဝီနၤဝဲ, ကၠီသ့ၣ်ခံကလီကလး ကၠီသ့ၣ်ခံတၢ်တဲယီၢ်မး, မၤကလီကလး အဝဲဒၣ် နတၢ်တဲလၢဒိၣ်ကၠီသ့ၣ်ခံဘၣ် ပှၤသ့ၣ်ညါကိးဝဲ အဝဲကၠီသ့ၣ်ခံပြိ, ကၠီသ့ၣ်ခံပြိန့ၣ် ပှၤသ့ၣ်ညါကိးဝဲလၢမ့ၢ်ယၤ, အဃိန့ၣ် အအံၤ ဘၣ်ဆၣ်ဒီးယလဲၤတမတီၢ်လံမ့ၢ်ယၤ ပကလဲၤကဒါထံၣ်လီၤမ့ၢ်ယၤ, ဒီမါဝၤတၢ်အဲၣ်တၢ်ကွံ မ့ၢ်ဘၣ်လၢတၢ်ခါန့ၣ် နမၤပျးကွၢ်ဝီဒီး ယနီၢ်ယကနၣ်ယကဖးကွၢ် ထးခိၣ်တၢ်တဲဒ်, နသံကွၢ်ကွၢ်ဝီဒီး ဘၣ်ဃးလၢတၢ်ခါန့ၣ် ယတတဲစိၤလၢနသုလၢၤဘၣ်မး, ယကကွၢ်က့ၤထံၣ် မုၢ်ကီၢ်န့ၣ် ပတဲလဲၣ် တၢ်အဲၣ်န့ၣ် ပှၤသ့ၣ်ညါကိးဂၤဒဲးမ့ၢ်ယၤန့ၣ်, ပှၤဝဲခိၣ်နူာ်ဂ့ၤခိၣ်ဃိန့ၣ် ယတဲလီၤတၢ, အဝဲဖးတဲ ယညိၣ်လီၤခံဒီးဖးဝဲခံ, ယချုးညိၣ်လီၤသၢဒီးဝဲန့ၣ် အဝဲလဲၤန့ၣ် သၢလွံၢ်ယဲၢ်မ့ၢ်ယၤ, အအံၤန့ၣ် ယကမၤကွၢ်တထံၣ်နီၤ ယကစးဝဲထံၣ်နီၤ ပှၤခိၣ်နူာ်ဂ့ၤမး, တၢ်အဲၣ်န့ၣ် ပှၤသ့ၣ်ညါကလဲာ် ယကကိးနၤ, တၢ် တမူတကိးလံန့ၣ် ကွၢ်တဆံဆးဒ် ကိးဂၤထံၣ်နီၤ, တၢ် အမၤဂၤဒ်အလီၢ်ခံကတၢၢ်တယဲနီၤ, တၢ် Okay, ဖဲလၢ အဝဲဒၣ်ယကွၢ်ထးခိၣ်ခါန့ၣ် ပှၤယကိးနံၤတန့ၢ်ဘၣ် ယမိၣ်သးနံၤ မ့ၢ်ယဖးခီပညီဘၣ်ဒီး ကဘၣ်ထီၣ်ကယီကယီလံ, ကဘၣ်ထီၣ်ကယီကယီလံ နာ်က့န့ၣ် တၢ်လၢဟံၣ်ဖိဃီဖိ တမ့ၢ်လၢပတဲဒ်ဒ်နုၤဘၣ်, ဒ်သိးယတဲန့ၣ် ဟံၣ်ဖိဃီဖိအတၢ်လိၣ်န့ၣ် အိၣ်တဘျုးမံၤ, ဒ်သိးဟံၣ်ဃီကမုာ်န့ၣ် ပှၤသးဝံၣ်လၢဖဲတၢ်အဲၣ်အိၣ်လၢဟံၣ်ပူၤ, တၢ်ခဲလၢာ်ဃံလၤ, ဖဲတၢ်အဲၣ်အိၣ်လၢဟံၣ်ပူၤ, တၢ်ခဲလၢာ်ကမုာ် နဟူမ့ၢ်ယၤဒၣ်, နကတဲအဲၣ်ဒိးတဲအါထီၣ်မံၤမံၤယၤဘၣ်ဃး, ယဒၣ်ယကတဲနၤ, တၢ်အဲၣ်တၢ်ကွံလၢပအဲၣ်ဘၣ်လီၤ, တဲအဒိ, နကဲပှၤမုၣ်ယကဲပှၤကွၢ်နီၤ, နကဲယကဲပှၤကွၢ်, ယၤန့ၣ် ယအဲၣ်ဘၣ်နၤဖဲ ယကွၢ်နၤဂ့ၤန့ၣ် အလၢာ်တကၠီလၢၤဘၣ်, တလၢာ်တကၠီလၢၤဘၣ်, ယကွၢ်နၤဂ့ၤ, နလဲၤပူၤလူၤကွၢ်ဆွဲနခံ လဲၤကလူၤကွၢ်ဆွဲနခံ, ဒ်သိးနကွၢ်ဘုခ့မိၢ်ဂ့ၤန့ၣ်, အနံၤအါအသီအါ, အနံၤအါသီအါန့ၣ်, အဝဲ တၢ်ပိာ်မုၣ်တဂၤန့ၣ် နဲဒၣ်န့ၣ် နသ့ၣ်ညါလံ, တၢ်ပိာ်ခွါပိာ်အခံပိာ်အခံ အဝဲစံးဝဲဒၣ် နပိာ်အခံဘၣ်လီၤ, နဟးလူၤကွၢ်ယၤ ယလဲၤပူၤနကွၢ်ယၤ, အဝဲဒၣ်ယကွၢ်နၤဂ့ၤ ယအဲၣ်ဘၣ်နၤန့ၣ်, ပိာ်မုၣ်ဂၤပျးခိၣ်မၤကလါ, အဘျီ ကလဲၤကိးဘု, တၢ်လဲၤကိးဘုဒီး လဲၤကျဲတီၤလံတၢ်ပှၤဘုၣ်တၢ်ဖိတၢ်ကါအိၣ်ကျီၢ်ပနၢ်နီၤ, အိၣ်ဝဲကိးမ့ၢ်နီၤ, လဲၤန့ၣ်, အဝဲဒၣ် ဘၣ်လဲၤတၢ်ယံၤဒီး လဲၤဆ့ၣ်နီၤအိၣ်ဘှံးခဲကလါ, လၢအဝဲဒၣ်သ့ၣ်ကဒုလၢ်န့ၣ်, ဆ့ၣ်နီၤဘှံးန့ၣ်, အဝဲအိၣ်အကွၢ်တၢ်မုၣ်ဂၤန့ၣ် တၢ်မုၣ်ဂၤန့ၣ်ကးဒီးန့ၣ်, အဝဲဒၣ်ကွၢ်လီၤဆီဒီးတၢ်အဲၣ်ဝဲမး, မ့ၢ်နကွၢ်ယၤဂ့ၤပှၢ်တၢၢ်ဧါ, ယကွၢ်နၤဂ့ၤပှၢ်တၢၢ်နီၤ, နမ့ၢ်ဘၣ်အဲၣ်ယၤ နအဲၣ်ကကဲဧါ, ယအဲၣ်ကဲကွၢ်မ့ၢ်ဂ့ၤ, တၢ်လၢယမ့ၢ်တဲခဲလၢာ် အဝဲဒၣ်နကမၤပိာ်ယခံဧါမ့ၢ်ယါ, ယကမၤခဲလၢာ်တဲဝဲ တၢ်လၢနတဲယၤသ့ၣ်တဖၣ် ယကမၤဆွဲနခံခဲလၢာ်လီၤတဲဝဲ. တၢ်ပိာ်ခွါဂၤန့ၣ်တဲယၤန့ၣ်, တဲယၤန့ၣ်, တၢ်ပိာ်မုၣ်ကးဒီး အဝဲတဲ, မ့ၢ်ယၤန့ၣ်န့ၣ် တဲအီၣ်ပနၢ်အံၤဘျဲၣ်ထံး ပိာ်မုၣ်ဂၤတဲန့ၣ် နကွၢ်ယၤ, တၢ်ပိာ်မုၣ်ဂၤတဲယၤလဲၣ်, နမ့ၢ်အဲၣ်ယၤ ယတၢ်တဲယတဲနၤမၤထွဲမ့ၢ်ကဲန့ၣ် မ့ၢ်ယၤအီၣ်ဂ့ၤပနၢ်အံၤဘျဲၣ်ထံး အဝဲဒၣ်ဒီးအဘၣ်သးအတၢ်လီၢ်လီၢ်ကီဝဲမးနီၤ, တၢ်မုၣ်ဂၤတဲဒီး အဝဲဟံးထီၣ်ပနၢ်အံၤန့ၣ် အဝဲအီၣ်ပအီၣ်လၢကၠီပနၢ်အံၤဘျဲၣ်န့ၣ်, ပနၢ်အံၤဘျဲၣ်န့ၣ် အီၣ်လၢကၠီလီၤ, ပျီဃာ်ဝဲယၤဝဲ, အီၣ်ဝံၤပူၤန့ၣ် အဝဲဒၣ် တၢ်ပိာ်မုၣ်ဂၤတဲခဲကယဲနၤ, ယတဲလိာ်ကွဲနၤခီလီၤလီၤ, အဝဲမၤဝဲဘၣ်မ့ၢ်ဧါ, အီၣ်ဝံၤလၢန့ၣ်ဒီးကွၢ်ကမဲာ်, နတဲလိာ်ကွဲပအီၣ်လိာ်ကွဲယဲဒီး အတဲဆၢတၢ်ပိာ်မုၣ်ဂၤလဲၣ်, တၢ်ပိာ်မုၣ်တဲအီၤ, ယတဲလိာ်ကွဲနၤခီလီၤလီၤ, တၢ်ပနၢ်အံၤဘျီအီၣ်ဝဲလၢာ်လံ, အီၣ်လၢာ်ဘျီပှၤတဲ ယတဲလိာ်ကွဲနၤခီလီၤလီၤလဲၣ်, နတဲလိာ်ကွဲပအီၣ်လိာ်ကွဲယဲဒီး မ့ၢ်ယၤဒီး မၤယၤကဲန့ၣ်ဒီး ယကနိထံကီၢ်လဲၣ်, မၤလၢကၠီသ့ၣ်ခံဒီး အဝဲလဲၤကိးဘုချၢၣ်လီၤဝဲလဲၣ်, တၢ်က့ၤတၢ်ကဲဘီၣ်သိၣ်ကံၣ်ကၠူၣ်လၢကါလၢကွၢ်ဒီးဂ့ၤဝဲ, Okay, okay, မ့ၢ်ကန့ၣ်အခါ ပကတဲကဒါလၢတၢ်အဲၣ်တၢ်ကွံအမ့ၢ်အတီဒ်လီၤနီၤ, ဘၣ်ဆၣ်ဒီးကဲထီၣ်ဒီမါဝၤန့ၣ်မ့ၢ်ယၤ, တၢ်အဲၣ်တၢ်ကွံန့ၣ် အဘၢၣ်စၢၤန့ၣ် အရ့ကဒိၣ်ဒၣ် တၢ်အဲၣ်တၢ်ကွံမ့ၢ်ယၤ, တၢ်အဲၣ်တလိၣ်န့ၣ် နဘၣ်ပာ်မ့ၢ်ဒိၣ်, နမ့ၢ်ပာ်ဆံးဒီးတကဲထီၣ်ဘၣ်, ဘၣ်မတၤဒ်လဲၣ်မ့ၢ်ယၤ, တၢ်အဲၣ်မ့ၢ်တအိၣ်ဘၣ်န့ၣ် တၢ်ဃံတၢ်လၤတအိၣ်ဘၣ်, တၢ်ဃံတၢ်လၤမ့ၢ်တအိၣ်ဘၣ်န့ၣ် တၢ်လဲၤထီၣ်လဲၤထီတအိၣ်ဘၣ်, တၢ်လဲၤထီၣ်လဲၤထီမ့ၢ်တအိၣ်ဘၣ်န့ၣ် ယိၤကွံာ်ဝဲဒၣ်စံၣ်ဖး, ဟးဂီၤ broken လၢကၠီလီၤ, ဟးဂီၤလၢကၠီလီၤနီၤ, အလၢစံၣ်ဖးန့ၣ် ခီပညီ တၢ်အိၣ်မူလီၤဃီလီၤပှီၤလၢကၠီလံ ခီပညီန့ၣ်နီၤ, အဒိမၤသးကဲနၢ်ဟူဧါ, နဘၣ်နၢ်ပၢၢ်နမၤဒ်လဲၣ်, နလဲၤအိးထီၣ်သံးမ့ၢ်ယၤ နမူၤထီၣ်သံးလံ, ဟဲက့ၤတုၤလၢဒၢးန့ၣ် နဘၣ်စံးဆၢနမၤဒ်လဲၣ်, ယမၤ တနံၤညါ ယလဲၤထံၣ်လၢတမူတကိးဒီး ဘၣ်ဆၣ်ဒီးယအီသံးဒီးမူပူၤတစဲးဖိ, အံၤဒီးယဟဲက့ၤတုၤလၢဒၢးနာ်က့ၤ, ယတမၤစူၤနသံဝဲ ယအီၣ်မ့ၢ်ဝံၤန့ၣ် ယကမံလီၤ, အမါန့ၣ်ကနၣ်လၢမၤဒ်လဲၣ်န့ၣ်, ဘၣ်သးမုာ်ကဆူၣ်မ့ၢ်ဧါ, ဝၤယၤဒ်အိၣ်လၢအဂၤနီၤ 10 နာ်က့ၤ ယအဲၣ်က့ၤဝဲ နာ်က့မၤယဲၢ်တဂၤယဲၢ်မၤဂၤ 10 စီၤကျိၣ်တအဲၣ်လၢၤဘၣ်, ဘၣ်ဂၤန့ၣ်လဲၤဒၣ်မ့ၢ်ဧါ, အမါဒီးအိၣ်လၢလီၢ်ခံန့ၣ်လၢပှဲၤလံ, မ့ၢ်ဖိထံဖိခွဲးလၢာ်လံမ့ၢ်ဧါ, အဝဲက့ၤဒ်မူၤအီသံးက့န့ၣ် ဟဲက့ၤက့ၤန့ၣ်, ဟဲ, နအိၣ်လီၢ်ခံနတကျဲနကျံဘၣ်, နမၤမတၤဒ်ကျါလဲၣ်, တထံၣ်ဂီၤဒီးအခီၣ်န့ၣ် ဆီၣ်ဒ်ငါဖျါတၢ်န့ၣ် မ့ၢ်အထံၣ်အဖျိးလၢပျီ, ပှၤတနီၤနီၤအိၣ်သ့ၣ်သ့ၣ်, အမါန့ၣ်ဆိကမိၣ်ထီၣ်ဒ်လဲၣ်, အံၤ ယအဲၣ်ဘၣ်နဖးဒိၣ်ညါမ့ၢ်ဧါ, မ့ၢ်ဖိထံဖိယခွဲးလၢၤဘၣ်န့ၣ် ကနးမ့ၢ်ဧါ လၢနဂီၢ်မ့ၢ်ဧါ, ယတၢ်အဲၣ်တၢ်ကွံအိၣ်လၢနဖီခိၣ် နမ့ၢ်မၤယၤဒ်အံၤ, တလီၢ်နကမၤယၤဒ်န့ၣ်, နဟံးထီၣ်န့ၢ်လၢဒီတဘ့ၣ်န့ၣ် နဆဲးသံဝဲယၤသၣ်. ခီဖျိကိညါတၢ်ဃီ, ဘၣ်မနုၤလဲၣ် သးဆါဘၣ်မၤဒိၣ်မးမံၤ. အဝဲဒၣ်ဘၣ်ဃးလၢတၢ်အဲၣ်တၢ်ကွံ အဝဲ အဂ့ၢ်အကျိၤပဟဲတဲလီၤနံၤလီၤအ့ဒီး အနီၢ်ကီၢ်ကၠီဖံန့ၣ် တဲတဲ ပမ့ၢ်တဲဘၣ်ဃးလၢ ခဲကီးတနွံမးနီၤ, ခဲကီးတနွံမးန့ၣ် တနွံညါအံၤမး တုၤလၢလါနုာ်လီၤမုၢ်နီၢ် ခရံာ်ဖိဟံၣ်ဖိဃီဖိမုၢ်နံၤ အဘၣ်ဝဲ ခရံာ်ဖိဟံၣ်ဖိလါန့ၣ်ဧါ, ဟံၣ်ဖိဃီဖိလၢအိၣ်ဒီးတၢ်အဲၣ်ကလဲၣ်ဂ့ၤ အိၣ်ဒီးတၢ်အဲၣ်ကလဲၣ် နလဲၤထီၣ်လၢတရီၢ်န့ၣ် ပှၤကတဲနၤကန့ၣ်လီၤ. အဃိသတးန့ၣ် ယဘၣ်သးမၢနလဲၤကနၣ်ပၠးဒီးယ့ၤ, ဒီးယလူဘီယဘၣ်သးလဲၤကွဲနၤယ့ၤ, နကနၣ်ဒိးကွၢ်လၢ ပှၤဆှၢတၢ်ဘါ ပှၤတဲသရၣ်စံၣ်တဲၤတဲလီၤတၢ်န့ၣ် ဟီတရါန့ၣ်မ့ၢ် တၢ်အဲၣ်လၢအမုာ်န့ၣ် ကဘၣ်မ့ၢ်ကလဲၣ်, တၢ်အဲၣ်လၢအဂ့ၤန့ၣ် ကဘၣ်မ့ၢ်ကလဲၣ်, တၢ်အဲၣ်လၢအတီန့ၣ် ကဘၣ်မ့ၢ်ကလဲၣ်, ဝၤမူဒါန့ၣ် ကဘၣ်မ့ၢ်ကလဲၣ်, မၤမူဒါ ကဘၣ်မ့ၢ်ကလဲၣ်, ကနၣ်ထံကနၣ်ထံဟဲက့ၤ ကူကျဲကကဲတၢ်အ့ၣ်လီၤဒီး လၢဟံၣ်ပူၤဃီပူၤ လဲၤလၢယၤန့ၣ်ဒီး ယတဲမနၤထီၣ်ပှၢ်တၢ်နီၤ, မုာ်ဂ့ၤမး, မုာ်ဂ့ၤမး, တုၤလၢထီၣ်ဖိတဂၤခံဂၤ, လဲၤထီၣ်ပှၤသီခါန့ၣ် နဂီၤထံးလဲၤထံတခွး, လဲၤထံသ့စု, ဘၣ်လဲၤလိၣ်သ့စုလၢန့ၣ်ဘၣ်, အီၣ်ဝံၤဖဲန့ၣ်သ့ဖဲန့ၣ်အီဖဲန့ၣ်လီၤ, ပှၤကျဲကနၤ, တုၤလၢထီၣ်ဖိတဂၤဘျီ နဆ့ၣ်နီၤတၢ် နတဲအဝဲဒၣ် အဝဲဒၣ်ပှၤမိၢ်ဒ့ၣ်ယထံခွါယဲ, နခံသးဒီနခံလၢ နတဟူးထီၣ်ဘၣ်လီၤဒ့ၣ်, အီနခံသးဒီနခံလၢ နတဟူးထီၣ်ဘၣ်လီၤ, နခံလၢနဟူးထီၣ်ဘူၣ်လီၤ, အခီပညီလၢအဲၣ်ဒိးတဲဝဲလၢနခီၣ်အိၣ်နစုအိၣ်နကလဲၤမၤသ့, ကလဲၤမၤသ့ အခီပညီ အဝဲသီၣ်ထီၣ်က့ၤလၢန့ၣ်ပာ်ဂီၤ, အဝဲသီၣ်ယဲန့ၣ် ပှၤနါမဲာ်သ့ၣ်နီၤတဲဘၣ်, အသီၣ်ဖဲကသီၣ်မုၢ်တနံၤန့ၣ် အဝဲဒၣ် အကထီၣ်ပဖီခိၣ်တအိၣ်မး, အတၢ်တဲန့ၣ်ကလဲၤဖီခိၣ်မ့ၢ်ဧါ, လၢကလဲၤအကၠိကၢ်ဒီး ကဘၣ်အိၣ်လၢပဖီလာ်ခဲလၢာ် တၢ်ပိာ်ခွါန့ၣ် မ့ၢ်တၢ်မ့ၢ် အဝဲဒၣ်ဝဲၤဒၢးခိၣ်န့ၣ်ဧါ. တၢ်လၢနတဲန့ၣ် ယကနၣ်ဘၣ်တခါဒါ, တၢ်လၢကလဲၤကလီၤန့ၣ် ပိာ်ခွါန့ၣ် အဝဲပိာ်မုၣ်န့ၣ် ဘၣ်အိၣ်တၢ်ဖီလာ်, အကဲဃဲနၤ, တၢ်လဲၤခီဖျိအိၣ်လံ တဲဘၣ်နၤ, ဝၤ နတၢ်ဖီ နအိၣ်လၢဖီခိၣ်နာ်က့ တမ့ၢ်တၢ်ဘီၣ်ဘၣ် ယတဲနၤ ယတဲပှဲၤတုၤဖဲန့ၣ်ဘၣ်လီၤမး. ဝဲၤဒၢးခိၣ်. OK နီၤ ဂီၤမီၢ်တကိး ဒီပုၢ်ဒီဝဲၢ် ပဟဲတဲလီၤနံၤတၢ်တကုာ်တကျီ, ဒီးအိၣ်ဝဲဒီးတၢ်မ့ၢ်တၢ်တီဖဲန့ၣ်တနီၤ, ဒီပုၢ်ဝဲၢ်ကနၣ်မ့ၢ်တဘၣ်နၢ်ဘၣ်ဒီး ဒီပုၢ်ဝဲၢ်မုၣ်သ့ၣ်တဖၣ်မ့ၢ်ဂ့ၤနီၤ, ခီမ့ၢ်ပှၤသ့နီၤ, နီၢ်ကီၢ်ခီန့ၣ် တမ့ၢ်ထဲလၢဝၤဘၣ်နီၤ, မါမူဒါန့ၣ်မါန့ၣ်, ယဲဒၣ်ယတဲလိၤလိၤနီၤ, ယမ့ၢ်ဘၣ်အိၣ်လၢယမါလီၢ်ဆူၣ်တၢ်နံၤတၢ်ကွၢ်ဒံကွၢ်ဖိထူးလီၤဒီးဖီအီၣ်မ့ၤ ဘုၣ်လီၤထီးဖီၣ်က့ၤဆီန့ၣ်, ယလဲၤမၤတၢ်ဆံးတၢ်ဃၢမၤသး မၤတကဲဘၣ်ဒၣ်, နဟဲက့ၤကွၢ်နမါမူဒါ နမါန့ၣ် လဲၤမၤတၢ်တနၤလီၤ, ဟဲက့ၤဝံၤနအိၣ်ဘှံးချုးဘၣ်နဲ နအီလၢထံဝံၤ, နပိာ်ကဲၤထီၣ်ခီၣ်နအီ coffee ဃဲဃဲ, ဘၣ်ဘျီနဟးပြိဒီးနကိးလၢဟံၣ်လၢပူၤဃဲဃဲ, နမါဘၣ်မၤတၢ်ထံၣ်န့ၣ် လီၤကိၢ်ပၢၤလီၤကနံၤ, လၢာ်ဆၢလၢာ်ကတီၢ်, အလၢမါန့ၣ် မၤတၢ်န့ၣ် အဲၣ်ဖိအဲၣ်ဝၤန့ၣ် အလၢတၢ်တၢ်မီၢ်န့ၣ် မူဒါနီၢ်ကီၢ်ပိာ်မုၣ်မူဒါန့ၣ်ပှၤ, ပမ့ၢ်တဲလၢပှၤကညီကျါမး မ့မ့ၢ်လၢ ကီၢ်ချၢလၢကလီၤဝါသ့ၣ် ကလုာ်ကါဃၢၤသ့ၣ်န့ၣ် အဝဲသ့ၣ်န့ၣ် မၤတၢ်တုၤသိးတုၤသိး, မ့မ့ၢ်ဝဲပတၢ်န့ၣ် ပဘၣ်စံးလၢပိာ်ခွါန့ၣ် ဘူၣ်ဒိၣ်လံအီၤ, ဘူၣ်ဖးဒိၣ်ညါ, မ့ၢ်ဧါဒိၣ်, နဲဒၣ်နတဲလဲၤတဲက့ၤ ပတဲလိာ်ကွဲဒၣ်မ့ၢ်ကီၢ်လၢနအဲၣ်နမါတဘူၣ်လၢၤဘၣ်သ့ၣ်ပာ်လီၤ. ပိာ်ခွါဘူၣ်ဒိၣ်ဝဲ, ဘူၣ်ဒိၣ်ပိာ်ခွါ, မ့ၢ်, OK နီၤ ပစံးဘျုးစံးဖှိၣ်ဘၣ် တဟါညါအံၤ ကိးဒံကိးဂၤဒဲး, ပတဲယၤလဲၣ် ပှဲၤဒီးတၢ်ဆၢဂ့ၤဆၢဝါသုအါအါဒိၣ်မး, ကၠီသ့ၣ်ခုၣ်ဒီးကမၢတဘျုးယဲ ယဲဒၣ်ယအီၣ်တဘျုးယဲ, လၢလံအီၤဒၣ် တဘၣ်နီတမံၤဘၣ်နီၤ, တၢ်တလါညါအံၤ ယကဂုာ်ကျဲးစၢး ဟဲတဲဘၣ်ဃးလၢခရံာ်ဖိဟံၣ်ဖိဃီဖိနီၤ, ဟံၣ်ဖိဃီဖိ ဒူၣ်ဖိထၢဖိ အတၢ်အဲၣ်သနၢၣ်သ့ၣ်တဖၣ် တဆီတဆီတဆီ မ့ၢ်တဘၣ်ဘၣ်ဒီး နတဲတဘၣ်ဘၣ် ဟဲဒူယၤသ့ဘၣ်နီတမံၤဘၣ်, အမ့ၢ်ကမၣ်မးနီၤ, အမ့ၢ်ဒၣ် လၢပတၢ်လဲၤခီဖျိဒီးတၢ်လၢပထံၣ်ဘၣ်ဒီး ပကဟဲတဲဂုာ်ကိးမီၢ်တကိးဘၣ်မနုၤလဲၣ်, အကဲလါတလါအံၤလၢ ခရံာ်ဖိဟံၣ်ဖိဃီဖိအလါ, ပမ့ၢ်တဲလၢခရံာ်ဖိဟံၣ်ဖိဃီဖိဘၣ် ဒူၣ်ဖိထၢဖိကိးဂၤဒဲး အလါတၢ်အဲၣ်အလါ family day မ့ၢ်ဘၣ် month ပတဲသ့မးနီၤ, of month မတၤဒ်လဲၣ် ယတဲကလီၤတဘၣ်ဘၣ် မ့ၢ်ဘၣ် မ့ၢ်တမံၤတမံၤဒီး တဲကျဲလီၤက့ၤသးနီၤ, အဃိသတးန့ၣ် ဆၢဂ့ၤဆၢဝါဒီးစံးဘျုးသုတလၢာ်တကၠီဘၣ်, မ်ကစၢ်ယွၤ ကဆိၣ်ဂ့ၤသုယွၤ တၢ်ထံၣ်တၢ်တီယွၤလၢအဒိၣ်ကတၢၢ်တဂၤန့ၣ် ကကဟုကယာ်သုဟံၣ်ဖိဃီဖိ ကဆိၣ်ဂ့ၤသုဖိသုလံၤသုဖိသုမါသ့ၣ်တဖၣ်, မ်သုကအိၣ်ဒီးတၢ်အဲၣ်တၢ်ကွံလၢလၢပှဲၤပှဲၤ, တၢ်ဂ့ၢ်ဂူတၢ်ဘၣ်ဂ့ၢ်ဂူတၢ်ဘၣ်ထံးမ့ၢ်အိၣ်ဘၣ်ဆၣ်သနာ်က့ သုတၢ်အဲၣ်န့ၣ် မ်အသုတလီၤစှၤလီၤဆံးနီတစဲးတဂ့ၤ, အဝဲန့ၣ်မ့ၢ် ပတၢ်ဆၢဂ့ၤဆၢဝါသုလၢမုၢ်တဟါညါအံၤလီၤ. ပှဲၤဒီးတၢ်ယူးယီၣ်ပာ်ကဲအါဒိၣ်မးန့ၣ်လီၤ. တၢ်ဘျုး.